အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤန့ၣ် လၢအမ့ၢ်ဝဲဒၣ်လါမၤရှး 25 သီ 2023 အနံၤန့ၣ်လီၤ. ပကတဲလိာ်သးတၢ်ကစီၣ်တၢ်ပိာ်ထွဲ ထံကီၢ်ဂၤဒ်ယပာ်လီၤဝဲဒၣ်တၢ်ဂ့ၢ်ခိၣ်တီတၢ်မဲာ်ညါတနီၤအသိး ဒီးတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲလၢ Russia Ukraine သ့ၣ်တဖၣ်န့ၣ်လီၤ. ဒီး original တၢ်ကစီၣ်အ link န့ၣ် အိၣ်ဝဲဒၣ်ဖဲတၢ်ဂီၤမူတဘိ YouTube တၢ်ဂီၤမူ description အဖီလာ်ဖဲန့ၣ်နီၤ ပှၤလၢမ့ၢ်အဲၣ်ဒိးကွၢ်လဲၤကွၢ်ဝဲဒၣ်သ့ ဒီး comment မ့ၢ်အိၣ်ဒီး ပကဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. စးထီၣ်တဲဆိဝဲဒၣ်လၢတၢ်ဒုးတၢ်ယၤအဂ့ၢ်တၢ်ပိာ်ထွဲလီၤ. တနံၤအံၤန့ၣ် အဝဲတၢ်ဒုး တဝံၤဘၣ်နီၤ ဆဲးဒုးဒံးအသးဒံး တၢ်ဒုးလၢတၢ်ဒုးပျီလၢတၢ်မဲာ်ညါဘၣ်မူသ့ၣ်မတၤသ့ၣ်န့ၣ် ဆူၣ်ဒိၣ်မး ဒီးတဲဝဲဒၣ်ဒ်အံၤ ခဲခဲန့ၣ် Ukraine န့ၣ် တဲဝဲဒၣ်လၢတၢ်လီၢ်တနီၤနီၤန့ၣ် အကဲဝဲဒၣ်တၢ်ဃ့ထီလံမ့ၢ်နီၤ တၢ်ဃ့ထီထီၣ်လံ အဝဲတမ့ၢ်ဝဲဒၣ်လၢတၢ်ကၠီၣ်အုၣ်ကၠီၣ်စုးလၢၤဘၣ်မ့ၢ်အဃိန့ၣ် Ukraine သ့ၣ်တဖၣ်န့ၣ် တအိၣ်ခိးဝဲဒၣ်လၢပှၤကဟဲထီၣ်ဒုးအီၤဒီးတြီဆၢသးယိယိတမ့ၢ်လၢၤဘၣ်. ခဲခဲန့ၣ် Ukraine န့ၣ် က့ၤထီၣ်သုး က့ၤ ခီပညီတအိၣ်ခိးလၢပှၤဟဲဒုးလၢၤဘၣ် အဝဲမ့ၢ်ဘၣ်လဲၤဒုးဆိပှၤညီ မ့ၢ်ဘၣ်လဲၤထီၣ်ဆိပှၤညီနာ်က့ အထီၣ်ဝဲန့ၣ်လံမ့ၢ်နီၤ အကါထဲးသ့ၣ်မတၤသ့ၣ်လဲၤတၢ်ဘၣ်လီၢ်ဘၣ်စးလံ တၢ်တလီၤဘျၢၣ်လီၤစုၣ်လၢၤဘၣ်မ့ၢ်နီၤ အဃိသတးန့ၣ် တအိၣ်ခိးလၢပှၤဟဲဒုးလၢၤဘၣ်နီၤ တဲဝဲဒၣ်အဂုာ်ကျဲးစၢးက့ၤထီၣ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်အါမး ဒီးခဲခဲဒုးဒီးပသ့ၣ်ညါလီၤနီၤ ကါထဲးသ့ၣ်တဖၣ်န့ၣ် တုၤဃီၤဝဲဒၣ်တနီၤ ဒီးကဘီယူၤသ့ၣ်ဒီးကတုၤဃီၤဝဲဒၣ်တယံာ်လၢၤဘၣ်နီၤ အဃိသတးဒီး ပကကွၢ်ဝဲဒၣ်တထံၣ်ဒီး ဒီးအဝဲကထီၣ်သဖိဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤ ဒ်သိးပတဲန့ၣ်လီၤ ဘၣ်မူတဖျၢၣ်န့ၣ်နီၤ Russia ဒုးဝဲဒၣ်ဃုလါနွံလါအံၤန့ၣ် တဲဝဲကန့ၢ်ဝဲဒၣ် 100% ဘၣ်ဆၣ်သနာ်က့န့ၣ် န့ၢ်ဝဲဒၣ်ထဲမုၢ်ထီၣ်တကူာ်လီၤလၢမုၢ်နုာ်အခံတကူာ်န့ၣ်န့ၣ် တန့ၢ်ဒံးဝဲဘၣ်တုၤလၢမုၢ်မဆါတနံၤညါန့ၣ်လီၤ. ဒီးအတၢ်ဂံၢ်ဘါလီၤစၢ်လီၤစၢ်ဝဲဒၣ်ဒိၣ်မးန့ၣ်လီၤ. ဒီးအဝဲတၢ်ကစီၣ်ပာ်ဖျါဝဲဒၣ်တခါ ဒီးလၢတၢ်ကစီၣ်လၢအပိာ်ထွဲထီၣ်အခံခဲခဲန့ၣ် ခီဖျိသးလၢတၢ်ဒုးန့ၣ် ယံာ်လံဒီးတဝံၤဒံးဘၣ်နီၤ Putin တဲဝဲဒၣ်လၢ Russia န့ၣ် အဂံၢ်အဘါအိၣ်ဒံးဝဲဒၣ်ဒီဒူၣ်ဒံးနီၤ လၢအမ့ၢ်အဲၣ်ဒိးဒုးတၢ်အိၣ်ဒံးပှဲၤနံၣ်ပှဲၤနံၣ်လဲၣ်န့ၣ် အတၢ်ယၢဒံးတဘျုးနံၣ်ဒံးမ့ၢ်တဲဝဲဒၣ် အဃိန့ၣ် ဖျါသးလၢတၢ်ဒုးကယံာ်ဝဲဒၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် Putin န့ၣ် အဂံၢ်အိၣ်ဒံးနီၤ တၢ်ကဆဲးဒုးဒံးတၢ်တုၤလၢတၢ်ဒုးန့ၣ် တုၤလၢအဝဲဒၣ်ပှၤမၤစၢၤဝဲဒၣ် Ukraine သ့ၣ်တဖၣ်န့ၣ် အဂံၢ်လၢၤဘၣ်လၢ အမၤစၢၤဝဲတကဲလၢၤဘၣ် မၤစၢၤဝဲတတုၤလၢၤဘၣ် မၤစၢၤဝဲတန့ၢ်လၢၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ် တၢ်ကဆဲးဒုးဝဲဒၣ် တၢ်စုတၢ်ဝဲၤသုးသ့ၣ်တဖၣ်န့ၣ် အိၣ်ဒီဒူၣ်တမံၤအဃိ တလိၣ်ကိၢ်ဘၣ် ကဆဲးဒုးဝဲဒၣ်တၢ်နံၣ်တဘျုးနံၣ်ဒံးန့ၣ်လီၤ. ဒီးအဝဲဒၣ်တယံာ်လၢၤဘၣ်ဒီး Russia နာ်က့န့ၣ် တၢ်ဃုထၢကဘၣ် ဒီးအဝဲနာ်က့န့ၣ် ဃုထၢဘၣ်နာ်က့န့ၣ် တၢ်လီၢ်ခံန့ၣ် ပှၤဒုးန့ၣ်ပှၤဒုးလီၤဝဲဒၣ်နီၤ တၢ်ဒုးန့ၣ်ကဆဲးလဲၤဒံးအသး အဝဲကလီၤဝဲဒၣ်တၢ်ဃုထၢ ဒီးဆိကမိၣ်သးလၢကနၢၤဒီးစ့လီၤအသးနီၤ Putin အဝဲ တဲဝဲဒၣ်ကဲန့ၣ်မ့ၢ်နီၤ ဒီးလၢတၢ်ကဲန့ၣ်အဃိန့ၣ် ဒ်သိးလၢအမဲသုတဘၣ်ဒိတဂ့ၤလၢတၢ်ဃုထၢအမံၤ လဲၣ် ဒ်သိးလၢအဝဲအမဲမ့ၢ်နီၤ မဲသုတဟးဂီၤတဂ့ၤ ကန့ၢ်ဒုး ကဲထီၣ်ဒံးဝဲဒၣ်ကီၢ်ခိၣ်အသီတဘျီအဂီၢ်န့ၣ်နီၤ တၢ်ဒုးလၢကဆဲးဒုးဒံးတၢ်န့ၣ် ဘၣ်မနုၤအဃိလဲၣ် ပှၤထံဖိကီၢ်ဖိအဃိကစၢ်ထံဖိကီၢ်ဖိန့ၣ် ဟ့ၣ်ဂံၢ်ဘါအိၣ်ဝဲဒၣ်ဒီဒူၣ်စ့ၢ်ကီး လၢအတဟ့ၣ်ဂံၢ်ဘါဒီးဟးစံၣ်အံၤန့ၣ် အိၣ်ဒီဒူၣ်စ့ၢ်ကီး ဘၣ်ဆၣ်သနာ်က့န့ၣ်ဒီး လၢအမဲကနၢၤအဂီၢ်န့ၣ် တၢ်ဒုးကလဲၤဆဲးဒံးအသးန့ၣ် ကဘၣ်မၤဝဲဒ်လဲၣ်န့ၣ်နီၤ Putin တဲဝဲဒၣ်လၢ သးက ငါ အါထီၣ်ဝဲဒၣ်သုးငါနီၤ သုးငါတမ့ၢ်သုးလၢ အကဘၣ်ဟးထၢန့ၢ်ဝဲဒၣ်လၢပှၤထံဖိကီၢ်ဖိအကျါလၢၤဘၣ်. ဘၣ်မနုၤအဃိလဲၣ် တၢ်လၢ Russia န့ၣ် အအိၣ်ဝဲဒၣ်ဒီး company လၢသုးငါ ပကိးဝဲဒၣ် Wagner သုးတရၢန့ၣ်မ့ၢ်နီၤ လဲၤဒုးတၢ်လၢတၢ်မဲာ်ညါန့ၣ် ဒီဒူၣ်လံ ဘၣ်ဆၣ်သနာ်က့န့ၣ် ခဲကဲန့ၣ် Russia ကငါထီၣ်ဝဲဒၣ်သုးငါ ကွၢ်လၢသုးငါလၢအအိၣ်န့ၣ်နီၤ ဒ်သိးလၢသုးငါလၢတၢ်လီၢ်ဂၤ ဒ်သိးလၢ Syria လၢဖဲလဲၣ်ဖဲလဲၣ် လၢအဝဲဒၣ်သုးငါလၢကီၢ်အဂၤလၢ အဝဲသ့ၣ်ဟးဒိးငါလိာ်သးလၢဒုးတၢ်တရၢန့ၣ်မ့ၢ်နီၤ အဃိန့ၣ် ကငါထီၣ်ဝဲဒၣ်အဂၤန့ၣ် လွံၢ်ကလီၢ်ဂၤန့ၣ်လီၤ. လွံၢ်ကလီၢ်တဂၤတၢ်ဘၣ်နီၤ ဒီးဝဲတဂၤတၢ်ဘၣ် မ့ၢ်ဒ်သိးလၢကဟးဆှဲးဝဲဒၣ်တၢ်ဃုထၢဝဲဒၣ်သုးလၢအကစၢ်ကီၢ်ပူၤ ဒ်သိးလၢအသုတဘၣ်ဒိဝဲဒၣ်အမဲလၢ အကနုာ်လီၤဝဲဒၣ်တၢ်ဃုထၢအသီတဘျီတဂ့ၤအဂီၢ်န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ် Putin တဲလီၤဝဲဒၣ်လံနီၤ လၢကငါအါထီၣ်ဝဲဒၣ်သုး ကယဲၢ်မ့ၢ်သုးလၢအဒိးငါအသးလၢဖဲလဲၣ်ဖဲလဲၣ်န့ၣ် အဂၤလွံၢ်ကလီၢ်လၢ ကဆဲးဒုးန့ၣ် တၢ်လၢတူၢ်ဝဲဒၣ်တဘျုးနံၣ်ဒံးအဂီၢ်န့ၣ်လီၤ. အဃိသတးန့ၣ် တၢ်ဒုးကဝံၤဆံးဆံးယါန့ၣ် မတဂၤမးကွၢ်ကၠိတဖျါဘၣ် ဒီးပှၤလၢအကျဲၤဝဲဒၣ်လၢတၢ်မုာ်တၢ်ခုၣ်သ့ၣ်တဖၣ်နာ်က့န့ၣ် တနီၤနီၤတူၢ်လိာ် တနီၤနီၤတတူၢ်လိာ်ဘၣ်. အဃိန့ၣ် တယာ်လၢဘၣ်ပာ် Putin အီၤဒုးအိၣ်ကတီၤပာ်အသးဒီး ကဘၣ်ကတီၤဝဲဒၣ်သုးန့ၣ်လီၤ. ဒီးအဝဲဒၣ်ကလီၤဝဲဒၣ်တၢ်ဃုထၢအသီတဘျီအဂီၢ်န့ၣ် ကဘၣ်မၤဝဲဒၣ်ဂ့ၤကတၢၢ်ဒ်သိးလၢကထီၣ်ဘၣ်ဝဲဒၣ်ကီၢ်ခိၣ်အသီတဘျီကဒီးန့ၣ်လီၤ. အဝဲန့ၣ်တခါ ဒီးအါန့ၢ်အန့ၣ်ဒီး တၢ်ကစီၣ်ပာ်ဖျါဝဲဒၣ်အသီတခါလၢ Russia တခီပၤစ့ၢ်ကီး တဲဝဲဒၣ်လၢ အဝဲ တၢ်ထံၣ်န့ၢ်ဝဲဒၣ်လၢ Putin န့ၣ် ကလဲၤဆီလီၤန့ၢ်ဝဲဒၣ် Belarus အ nuclear နီၤ ကျိဖးဒိၣ်ဒုးအိၣ်ပာ်လံ Russia ကျိဖးဒိၣ်လၢ အဝဲဖးဒိၣ်ဖးတုၤလၢ Belarus အတၢ်တအိၣ်ဘၣ်န့ၣ် ဃ့ဝဲဒၣ်လၢ Putin ကလဲၤဆီလီၤန့ၣ် Putin လဲၤဆီလီၤန့ၢ်အီၤဝံၤလံ Putin လဲၤဆီလီၤန့ၢ်ဝံၤလံန့ၣ် မ့ၢ်ဒၣ်လၢနီၢ်ကစၢ်ဒီသဒၢ အသးအဂီၢ်ယဲၢ်န့ၣ် ခီပညီဒီသဒၢဝဲဒၣ် Belarus က့ ဒီးအဒိ Russia မ့ၢ်ဘၣ်ဒုးတၢ်ဒီးအဝဲဒၣ် NATO မ့ၢ်ဂ့ၤ မ့ၢ်ဘၣ်ဒုးတၢ်ဒီး Ukraine လၢ အဝဲအဘူးလိာ်သးလၢ Poland လၢတခီပၤမ့ၢ်နီၤ လၢ Belarus အကီၢ်ဆၢတခီပၤန့ၣ် အဝဲမ့ၢ်ဘၣ်သူဝဲဒီးသူဝဲသ့စ့ၢ်ကီးလီၤနီၤ အဝဲအိၣ်တၢ်ပညိၣ်ခံထံၣ်မ့ၢ်နီၤ ဒီးလၢကျိဖးဒိၣ်န့ၣ် အိၣ်လံဘၣ်ဆၣ်သနာ်က့န့ၣ် အဝဲ nuclear အခိၣ်သၣ်ဃံ nuclear အကျိချံတအိၣ်ဒံးဘၣ်မ့ၢ်နီၤ အဃိသတးန့ၣ်ဒီး အဝဲဒၣ် Belarus န့ၣ် ဃ့ဝဲဒၣ် Putin ဒီး Putin န့ၣ် ကဆှၢဃီၤန့ၢ်ဝဲဒၣ် nuclear အခိၣ်သၣ်ဃံန့ၣ်လီၤ. ဒီးအိၣ်ဝဲဒၣ်လၢ construction အဖၢမုၢ်လီၤ. တၢ်တ့ထီၣ်န့ၢ်ဝဲဒၣ်လီၢ်ကျဲ ဘၣ်မနုၤအဃိလဲၣ် တၢ်ခဲလၢာ်ကဘၣ်အိၣ်ဒီးလီၢ်ကျဲမ့ၢ်နီၤ ပာ်အီၤနီၤ ကဘၣ်မ့ၢ်အစ့းကိးက့ နလဲၤဆီလီၤလၢ snow ကျါ တၢ်ကိၢ်ကျါအံၤတန့ၢ်ယဲၢ်ဘၣ်မ့ၢ်နီၤ. အဃိန့ၣ်ဒီး အဝဲ construction သ့ၣ်တဖၣ်န့ၣ် မၤဝဲဒၣ်ဒီး အဝဲဒၣ်လါ July ဖဲန့ၣ် အတၢ်ကဝံၤလီၤ. မ့ၢ်ဝံၤဒီး အဝဲဒၣ် Putin ကလဲၤတီဃီၤန့ၢ် nuclear အခိၣ်သၣ်ဃံလၢ Belarus အကီၢ်ပူၤန့ၣ်လီၤ. တၢ်လီၢ်ဖဲန့ၣ်အီၤဒီးအိၣ်ဘူးဝဲဒၣ်ဒီး Poland မ့ၢ်နီၤ. Poland အီၤဒီးပသ့ၣ်ညါလၢကဲမ့ၢ်ဒၣ် NATO အ member အဃိန့ၣ် Belarus န့ၣ် လၢကျိၤကျါပျံၤတၢ်က့ ဒီးအဝဲအတၢ်ဘၣ်ဂုာ်ဂုာ်ဒီး အဝဲ NATO သ့ၣ်မနုၤသ့ၣ်ဒီးအိၣ်က့မ့ၢ်နီၤ. လၢတၢ်စဲန့ၣ်အဃိန့ၣ်ဒီး အဝဲမၤစၢၤလိာ်သးအဲၣ်လီၤအသးဂ့ၤမးနီၤ. အန့ၣ်တခါလၢပနၢ်ဟူဘၣ်တၢ်ကစီၣ် ဒီးဖဲန့ၣ်န့ၣ် အဝဲဒၣ်ပှၤအါဂၤတဲသကိးဝဲဒၣ်အဂ့ၢ်ဘၣ်ဃးလၢ Russia ကလဲၤဟ့ၣ်လီၤဝဲဒၣ်ကလဲၤဆီလီၤန့ၢ်ဝဲဒၣ် Belarus အဝဲ အကျိ nuclear န့ၣ်မ့ၢ်နီၤ. ဒီးဖဲဖဲန့ၣ် အဝဲ Belarus တဲဝဲဒၣ် မ့ၢ်မ့ၢ်တဲဝဲဒၣ် အမ့ၢ်မ့ၢ်တဲဝဲဒၣ် တမ့ၢ်မ့ၢ် သုကနၣ်အလီၤဆီအစါဘၣ်သုကလဲၣ်မ့ၢ်နီၤ. တၢ်တမ့ၢ်မ့ၢ်တၢ်အစိၤအစါမ့ၢ်နီၤ. Belarus မ့ၢ်ဂ့ၤ Putin Belarus Lukashenko နီၤ အဝဲ Belarus အကီၢ်ခိၣ်န့ၣ် Lukashenko ဒီးအဝဲ ပတဲလဲၣ် Belarus အကီၢ်ခိၣ်မ့ၢ်ဂ့ၤ အဝဲ Russia အကီၢ်ခိၣ်လၢ Putin မ့ၢ်ဂ့ၤ တဲဝဲဒၣ် သုကနၣ်မ့ၢ်တၢ်လီၤတိၢ်လီၤဆီဘၣ်သုကလဲၣ် သးကနၣ်တမ့ၢ်မ့ၢ်တၢ်အစါမ့ၢ်နီၤ. တမ့ၢ်တၢ်အစါဘၣ်ဒီး တမ့ၢ်စ့ၢ်ကီးတၢ်အသီဘၣ် တဲဝဲဒၣ် သုကွၢ်စၢၤကွၢ်လၢအမဲရကၤန့ၣ် တဲဝဲဒၣ် ကွၢ်စၢၤကွၢ်လၢအမဲရကၤန့ၣ် တဲဝဲဒၣ် မၤဝဲဃဲဃဲလံ တဲဝဲ အလဲၤဆီလီၤ အလဲၤဆှၢန့ၢ်မ့ၢ်အသိၣ်အမှံၤထံကီၢ် လဲၤဆီလီၤန့ၢ်ဝဲ လဲၤပာ်န့ၢ်ဝဲ လဲၤဟ့ၣ်ဝဲတၢ်ကူၣ်ဘၣ်ကူၣ်သ့ အတၢ်မၤမ့ၢ်ဝဲဖးယံၤဖးယီၤလံ ပှၤတတဲတဲဝဲဒၣ် သးဝဲသးဟူးထီၣ်ခဲခဲဒီး ဘၣ်လီၤသုဘၣ်ဆိကမိၣ်လီၤတိၢ်လီၤဆီဘၣ်သး ဘၣ်ကလဲၣ် လီၤတိၢ်လီၤဆီဘၣ်သုညါဖးဒိၣ်ညါ တဲဝဲဒၣ် တမ့ၢ်မ့ၢ်တၢ်စါမးအဃိန့ၣ် တလိၣ်သးဒ်ဒီသးဟးဂီၤဘၣ် တဲဝဲဒၣ် အမဲရကၤမၤဃဲဃဲအီၣ်ဃဲဃဲလံနီၤ အဝဲက့ၤမၤဒၣ်ဝဲကဲန့ၣ်ပာ်အီၤ Belarus ဒီးအဝဲဒၣ် Russia န့ၣ်နီၤ ဒီး Putin န့ၣ် တဲဝဲကဲန့ၣ်အဃိန့ၣ်ဒီး တဲဆၢက့ၤတသ့လံစ့ၢ်ကီးဘၣ်နီၤ တဲဝဲဒၣ်အမဲရကၤမၤဃဲဃဲအီၣ်ဃဲဃဲလံ အဃိန့ၣ် တမ့ၢ်တၢ်လၢအစါပၠးဘၣ်ဒီး မ့ၢ်ဝဲဒၣ်တၢ်လၢပဒီသဒၢသး ဒီသဒၢလီၤနီၢ်ကစၢ်အသးန့ၣ်လီၤ. တခါ ဒီးတဲဘၣ်ဃး nuclear ဒီးအဝဲတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်အသီတခါလၢအဝဲ nuclear power plant နီၤ nuclear ထုးထီၣ်ဝဲဒၣ် nuclear လီသဟီၣ်သ့ၣ်တဖၣ်မ့ၢ်နီၤ nuclear အတၢ်လီၢ်လၢအထုးထီၣ်ဝဲဒၣ်လီသဟီၣ်သ့ၣ်တဖၣ်လၢ Ukraine Zaporizhzhia တဖျၢၣ်လၢပတဲသကိးဝဲဒၣ်အဂ့ၢ်လၢညါပူၤကွံာ်တၢ်ဒုးလဲၤဒုးလိာ်သးလၢကပီၤပပၢ် ခီၣ်ထံးခါန့ၣ် ကဲဝဲဒၣ် Ukraine တၢ်လၢခံ Russia လဲၤထီၣ် Russia ဟံးဝဲယါနီၤ ဖျၢၣ်ဖျၢၣ်န့ၣ် အဝဲ IAEA အခိၣ်မ့ၢ်နီၤ ကဘၣ်လဲၤလီၤဆဲးကွၢ်ဝဲဒၣ်လၢနီၢ်ကစၢ်န့ၣ်လီၤ. အမံၤဝဲဒၣ်လၢ Rafael Grossi နီၤ Rafael Grossi န့ၣ် အဝဲကလဲၤလီၤဝဲဒၣ်အသီတဘျီလၢ ကမ့ၢ်ဝဲဒၣ်ခံဘျီဘျီ အဝဲလဲၤလီၤဝဲဒၣ်လၢအပူၤကွံာ်2022 လဲၤလီၤဆဲးကွၢ်ဒၣ် အပှၤတဘျီဒီးပာ်တ့ၢ်ဝဲဒၣ်ပှၤကစၢ်ဟဲက့ၤမ့ၢ်နီၤ အဝဲအိၣ်လၢ Europe ဘၣ်ဒီးအဝဲ ပကတဲလဲၣ် မ့မ့ၢ်လၢခဲခဲခံဘျီဘျီ အဝဲကဘၣ်လဲၤဆဲးကွၢ် ဘၣ်မနုၤအဃိလဲၣ် ဖဲမဟါကအုပတဲဝဲဒၣ်လၢ Zaporizhzhia အဝဲ nuclear power plant န့ၣ် အသပၢၤတမၤတၢ်ဘၣ် အလၢဆီအသပၢၤဖးဒိၣ်ဂၤန့ၣ်မ့ၢ်နီၤ လၢပၢ်တၢ်နိအီၤလၢစဲးန့ၣ်န့ၣ် အဃိသတးန့ၣ် ခဲခဲန့ၣ် တၢ်စဲးတပအိၣ်အါဘၣ်န့ၣ် အဝဲ ပှၤအိၣ်ဘူးအိၣ်တံၢ် ဒူဖိသဝီဖိ ထံဖိကီၢ်ဖိ ဒီးထံကီၢ်လၢအိၣ်ဘူးသ့ၣ်တဖၣ် ဘၣ်ကိၢ်ဘၣ်ဂီၤတၢ်စ့ၢ်ကီးနီၤ ဃ့ဝဲဒၣ်လၢကလဲၤလီၤဆဲးကွၢ်ဝဲဒၣ်အသီတဘျီ အဃိန့ၣ် အဝဲကတီၤထီၣ်သးဒီးကဘၣ်လဲၤဒီးအသီတဘျီဒီး တၢ်လဲၤမ့ၢ်ဝဲဒၣ်ခံဘျီဘျီ ဒ်သိးလၢ မ့ၢ်အသဝံဟးထီၣ်ဧါ တဟးထီၣ်ဧါ မ့ၢ်ကဲလၢနီၢ်နီၢ် ဘၣ်ဃးလၢတၢ်ဘံၣ်တၢ်ဘၢ safety အဂီၢ်ဒီး သုတဘၣ်ဒိဝဲဒၣ်ပှၤလၢတၢ်ခိတၢ်ဃၢၤ environment တဂ့ၤ အဃိန့ၣ် အဝဲကဘၣ်လဲၤလီၤဆဲးကွၢ်ဝဲဒၣ်အသီတဘျီန့ၣ်လီၤ. အဝဲတၢ်မၤသးဒီးပနၢ်ဟူဘၣ်လၢ Zaporizhzhia တခါစ့ၢ်ကီးန့ၣ်လီၤ. အဃိန့ၣ် ပကလဲၤတဲကဒီးဝဲဒၣ်တၢ်ဂ့ၢ်လၢအသီတခါဘၣ်ထွဲဘၣ်ဃးဒီး တၢ်ဂ့ၢ်အသီတခါလီၤနီၤ အဝဲန့ၣ်န့ၣ် တၢ်ဒုးတၢ်ယၤဒုးဆိကမိၣ်သးလၢဝံၤဝဲဒၣ်ဖဲဖဲန့ၣ်လီၤနီၤ လၢ Russia ဒီး Ukraine တၢ်ကစီၣ်တၢ်ပိာ်ထွဲန့ၣ် ပကလဲၤဝဲဒၣ်တၢ်ဂ့ၢ်အသီတခါလၢခဲခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါဝဲဒၣ်အသိးနီၤ Joe Biden န့ၣ် အဝဲဟဲဟးဝဲဒၣ်ဆူကီၢ် Canada နီၤ ကီၢ် Canada လၢအမ့ၢ်ဝဲဒၣ် ကီၢ်ခိၣ်လၢမ့ၢ်ဝဲဒၣ် Justin Trudeau နီၤ အဝဲဟဲထံၣ်လိာ်အသးမ့ၢ်အတၢ်ဂီၤလၢအိၣ်ဖဲလဲၣ် အဝဲဟဲထံၣ်လိာ်အသးဒီးတဲသကိးတၢ်မ့ၢ်နီၤ တဲသကိးတၢ်ဖဲဖဲန့ၣ်ဒီး အဝဲအံၤနီၤ တၢ်ဂၤအံၤကဲဝဲဒၣ် Canada ကီၢ်ခိၣ်နီၤ Justin Trudeau အဝဲညါဘီၣ်ဘီၣ်လီၤနီၤ အဝဲ Joe Biden တဲသကိးတၢ်နီၤ ဖဲန့ၣ်တဲသကိးတၢ်တၢ်ဂ့ၢ်ဒုးအိၣ်ဝဲဒၣ်တဘျုးထံၣ်ညါနီၤ နာ်က့ပကတဲလိာ်သးလၢအရ့ဒိၣ် Biden တဲဝဲဒၣ်ဒ်အံၤနီၤ အဝဲသ့ၣ်တဲသကိးတၢ်ဝံၤဘၣ်ဒီးတဲလီၤဝဲဒၣ်ဆူတၢ်ကစီၣ်ပူၤ ဘၣ်မနုၤဃိလဲၣ် ခိၣ်နၢ်သ့ၣ်တဖၣ်န့ၣ် မ့ၢ်အိၣ်သကိးတဘျီလၢ်လၢ်န့ၣ် ပှၤကဘၣ်ဒိးသံကွၢ်ဒိးသမံသမိးသးလၢတၢ်သံကွၢ်တၢ်စံးဆၢသ့ၣ်တဖၣ်မ့ၢ်နီၤ ဘျီဒုးတဲဝဲဒၣ်ဒ်အံၤနီၤ ဘၣ်ဃးလၢမဟါကအုပတဲဝဲဒၣ် နၢ်ဟူဝဲဒၣ်လၢ Russia န့ၣ် တရူးကဆှၢခူသူၣ်န့ၢ်အီၤတၢ်စုတၢ်ဝဲၤယါ ဘၣ်ဆၣ်သနာ်က့နီၤ အဝဲလၢ EU တခီပၤမ့ၢ်ဂ့ၤ အမဲရကၤတခီပၤမ့ၢ်ဂ့ၤ Canada တခီပၤမ့ၢ်ဂ့ၤ တၢ်သမံသမိးကွၢ်ဝဲဒၣ်အပူၤကွံာ်သၢလါန့ၣ်နီၤ ထံၣ်ဝဲ တထံၣ်န့ၢ်ဝဲဒၣ်လၢတၢ်အဆၢ တထံၣ်န့ၢ်ဝဲဒၣ်တၢ်အုၣ်ကီၤသးနီတမံၤလၢ တရူးန့ၣ် ဆှၢန့ၢ်ဝဲဒၣ် Ukraine, sorry, Russia အတၢ်စုတၢ်ဝဲၤဘၣ်န့ၣ်လီၤ. အဃိန့ၣ် တၢ်သးဒ့ဒီးအလီၢ်တအိၣ်ဘၣ် ဘၣ်ဆၣ်သနာ်က့န့ၣ် ဆူညါဒ်န့ၣ် တၢ်တသ့ၣ်ညါလီၤတံၢ်ဘၣ် ဘၣ်ကွၢ်ဟုၣ်ဘၣ်ကွၢ်စူၣ်ဒံးဝဲဒၣ်တရူးအခီၣ်အခါန့ၣ်လီၤ. တဲဝဲဒၣ်ဒ်အံၤ န့ၣ်ဘၣ်ဃးလၢ ကွၢ်ဟုၣ်ကွၢ်စူၣ်ဝဲဒၣ်တၢ်ဂ့ၢ်တရူးအခီၣ်ခါဘၣ်ဃးဒီးတၢ်ကဆှၢဒိၣ်ဒၣ် Russia အတၢ်စုတၢ်ကဝဲၤတခါန့ၣ်လီၤ. ခံခါတခါဒီးတဲဝဲဒၣ် အမဲရကၤဒီး Canada န့ၣ် မ့ၢ်တဲအမဲရကၤဒီး Canada ဒီးကီၢ်ဒ်ဒၣ် ပအိၣ်လၢ North America ဒ်သိးသိးလီၤမ့ၢ်နီၤ ကီၢ်ကဲဘူးလိာ်သးလီၤ. အဃိသတးန့ၣ်ဒီး ကဘၣ်မ့ၢ်ဝဲဒၣ်တၢ်တမံၤဃီ ကဘၣ်ဖီၣ်လီၤစု ဘၣ်မနုၤအဃိလဲၣ် ကဘၣ်ပြၢလိာ်သးဒီးတရူး ကယဲၢ်မ့ၢ်ဘၣ်ဃးလၢ မုၢ်ကျိၤဝဲၤကွာ်တခါအံၤတခါအံၤ မုၢ်ကျိၤဝဲၤကွာ်လၢထံလာ်မ့ၢ်ဂ့ၤ မုၢ်ကျိၤဝဲၤကွာ်လၢမုၢ်ကပိာ်လိမ့ၢ်ဂ့ၤ လၢဟီၣ်ခိၣ်လိၤမ့ၢ်ဂ့ၤ လၢ internet cyber မ့ၢ်ဂ့ၤခဲလၢာ်န့ၣ်ဒီး ပကဘၣ်ဖီၣ်လီၤစုဒီး ပဘၣ်ပြၢလီၤပသးဒီးတရူးန့ၣ်လီၤ. ဘၣ်မနုၤအဃိလဲၣ် တဲဝဲဒၣ်သ့ၣ်ညါဝဲက့ၤနီၤ တနံၤညါအံၤတရူးန့ၣ် ဘၣ်ဃးလၢမုၢ်ကျိၤဝဲၤကွာ် မုၢ် business သ့ၣ်တဖၣ်န့ၣ် အတၢ်လဲၤထီၣ်လဲၤထီချ့မးဒီးအတၢ်ချ့မးမ့ၢ်နီၤ အဃိန့ၣ် ဘၣ်ယိၣ်ဝဲဒၣ်တၢ်က take over အဝဲသ့ၣ်ယံၤမ့ၢ်နီၤ ကလဲၤဆူအမဲာ်ညါစ့ၢ်ကီးန့ၣ် ပကဘၣ်ဖီၣ်လီၤစုဘၣ်မၤသကိးန့ၣ်လီၤ. အဃိန့ၣ် နကွၢ်ဝဲဒၣ်ခဲက့ၤ ဒ်သိးပတဲန့ၣ် အဝဲဒၣ် TikTok န့ၣ်နီၤ TikTok မၤလၢတဲမဟါခါန့ၣ် အကဲဝဲဒၣ်တရူး လၢန့ၣ်တခီပၤအတၢ်လီၢ်အဃိန့ၣ် အဝဲ လဲၤဝဲဒၣ်ဆူ Facebook အမဲာ်ညါ လဲၤဝဲဒၣ်ဆူ YouTube အမဲာ်ညါ အဃိသတးန့ၣ် ယံာ်ယံာ်န့ၣ် အဝဲတညီမ့ၢ်နီၤ အဃိန့ၣ် အဝဲဃုဝဲဒၣ်ထီၣ်ဝဲဒၣ်ကျဲလၢက ban ဝဲဒၣ် TikTok ကန့ၢ်အဂီၢ်န့ၣ် ဃုဝဲဒၣ်တၢ်ဂ့ၢ်တၢ်ကျိၤအမျိုးမျိုးလၢ ကပတုာ်ဝဲဒၣ်တၢ်သူဝဲဒၣ် TikTok န့ၣ်လီၤ. အဃိန့ၣ် တအဲၣ်ဒိးဝဲဒၣ်လၢတရူးန့ၣ် ကဘၣ်ဟဲဒိၣ်စိဝဲဒၣ်ဆူအထံပူၤကီၢ်ပူၤ လၢကယဲၢ်မ့ၢ်တၢ် business တခါလၢ်လၢ်ဘၣ်န့ၣ်လီၤ. အဝဲန့ၣ်ဘၣ်ဃးဒီးအဝဲသ့ၣ်တဲသကိးဝဲဒၣ် ပကဘၣ်ဖီၣ်လီၤစု ပကဘၣ်မ့ၢ်တၢ်တမံၤဃီနီၤ အဃိန့ၣ် ပကဘၣ်ပြၢလိာ်သးဒီး အဝဲဒၣ် လၢစံးဘှီယံၤတခီပၤန့ၣ်လီၤ. အဝဲန့ၣ်တခါဒီး ခံထံၣ်တထံၣ်လၢပကဘၣ်ဖီၣ်လီၤစု ပကဘၣ်မၤသကိးဒီးထီဒါသကိးဝဲဒၣ် communist ထီဒါသကိးဝဲဒၣ် dictatorship န့ၣ်လီၤ. အဲၣ်ဒိးစံးဒၣ် communist ဒီး dictatorship ဒီး ကယဲၢ်မ့ၢ်ထံကီၢ်လၢအကဲဝဲဒၣ် communist ဒီး dictatorship န့ၣ်လီၤ. လၢပသ့ၣ်ညါဘူးကတၢၢ်ဒီးကီၢ်အဒိၣ်ခံဘ့ၣ်ဒီးအိၣ်ဝဲဒၣ်တရူးဒီး Russia လီၤနီၤ လၢအဆံးလီၤဒီးအိၣ်ဝဲဒၣ်ဆူကီၢ်ပယီၤ အိၣ်ဝဲဒၣ်ဆူ North Korea လၢနခီပၤမ့ၢ်နီၤ ဘျီဒီးဂၤဂၤကအိၣ်ဝဲဒၣ်ဒ်မ့ၢ်အကလၢာ်သူကၢ်တနီၤနီၤ အဃိသတးန့ၣ်ဒီး ပကဘၣ်ဖီၣ်လီၤစုဒီး ပကဘၣ်ထီဒါသကိးဝဲဒၣ်ထံကီၢ်လၢအမ့ၢ်ဝဲဒၣ် communist ဒီး dictatorship ထံကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ်ပနၢ်ဟူဘၣ်ရှဲရှဲလီၤ. ဒီးအမ့ၢ်ဝဲဒၣ်နလဲၤဘၣ်လိာ်သးဝဲလၢ တမ့ၢ် the same page ဘၣ်မ့ၢ်နီၤ တမ့ၢ်ဝဲဒၣ်နလံၤကဘျံးပၤ တမ့ၢ်တကဘျံးဃီဘၣ်အဃိန့ၣ် နကဘၣ်ထီဒါလီၤနသးန့ၣ်လီၤ. အန့ၣ်တခါ ဒီးလၢတၢ်တကဲန့ၣ်အဃိန့ၣ်ဒီး အဝဲဒၣ် ဖဲန့ၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်တခါလၢ တယံာ်ဘၣ် ဖဲလီၤတလါညါအံၤလီၤ 21 သီမဟါကအုလီၤနီၤ တယံာ်ဒံးဘၣ် ဖဲ 21 သီ မၤရှး 21 သီန့ၣ်နီၤ တဲဝဲဒၣ် အမဲရကၤပာ်ဖျါစ့ၢ်ကီးဝဲဒၣ်လၢတၢ်ကစီၣ်ပူၤတခါလၢ အမဲရကၤသုး ခးလိာ်သးဒီး Syria အသုးနီၤ ခးလိာ်သးဒီး Syria သုးလၢ Syria အကီၢ်ပူၤ ဘၣ်မနုၤအဃိလဲၣ် ဒ်သိးပတဲန့ၣ်လီၤ Syria အပှၤလဲၤမၤအီၣ် Syria ဝဲလဲၣ် အမဲရကၤအပှၤလဲၤမၤအီၣ် မုၢ်ကျိၤဝဲၤကွာ်ဖဲန့ၣ်ဒီးအိၣ်က့ၤ အဝဲအမဲရကၤသုးလဲၤဆီလီၤသးဒီးဒီသဒၢဝဲဒၣ်အပှၤဖဲန့ၣ်ဒီးအိၣ်က့ၤယၤ အဃိသတးန့ၣ် အဝဲဘၣ်ဝဲဒၣ်ဖဲ အမဲရကၤပှၤသထ့သကွဲးလၢအလဲၤမၤလဲၣ်မၤကၤအီၣ်ဝဲဒၣ်ဘၣ်ဃးလၢတၢ် construction သ့ၣ်တဖၣ်န့ၣ်မ့ၢ်ဒီး ဖဲအဝဲသ့ၣ်သူၣ်တၢ်ဘှီတၢ်ဆၢကတီၢ်န့ၣ် တဲဝဲဒၣ် တၢ်လဲၤခးအီၤဒီးဖဲန့ၣ် တဲဝဲဒၣ်သံဝဲဒၣ်တဂၤနီၤ လၢအမဲရကၤတခီပၤနီၤ အမဲရကၤအပှၤနီၤ ပှၤလဲၤမၤအီၣ် business ဖဲသ့ၣ်တဖၣ်န့ၣ် မ့ၢ်ကဲဒၣ် America citizen နီၤ America citizen နလဲၤမၤအီၤလၢ မ့ၢ်တဘၣ်တၢ်သိၣ်တၢ် နလဲၤမၤသံအီၤယိယိကဲန့ၣ်တန့ၢ်ဘၣ် အဝဲဟူးထီၣ်တဘျီဃီလီၤ. မ့မ့ၢ်လၢအဝဲကဲထီၣ်သးလၢသံလၢ accident သံလၢလၢအူသံအါန့ၣ်ဒီး အဝဲတဘၣ်တၢ်နီတမံၤဘၣ် အသုးတလဲၤခးနၤဘၣ်. မ့မ့ၢ်လီၤလၢနလဲၤခးဝဲဒၣ်အမဲရကၤပှၤတီတီန့ၣ် အသုးမ့ၢ်အိၣ်ဖဲန့ၣ် အသုးလဲၤခးနၤလီၤမ့ၢ်နီၤ. နလဲၤမၤဟူးန့ၢ်အီၤတၢ်လၢအမဲရကၤ တမ့ၢ်လၢဒီသဒၢဝဲဒၣ်ထဲအသုးဒီးခိၣ်အနၢ်ဘၣ်နီၤ အဝဲဒၣ်ပှၤ မ့မ့ၢ်လၢနကဲ citizenship လၢအမဲရကၤန့ၣ် ဝံၤဖဲန့ၣ်လီၤနီၤ. ပှၤမ့ၢ်လဲၤမၤသံဘၣ်နၤလၢ illegal န့ၣ် အဝဲ နဘၣ်တၢ်မၤဆၢက့ၤနၤတဘျီဃီက့လီၤနီၤ. ဒီးဖဲန့ၣ် အဝဲတညီဘၣ်နီၤ တညီလီၤဒီးအမဲရကၤ အဝဲအသုးအိၣ်ဖဲန့ၣ်တရၢမ့ၢ်နီၤ လဲၤခးဝဲဒၣ် ခးကဒါဝဲဒၣ် Syria အသုးသ့ၣ်တဖၣ်န့ၣ် ဒီးဖဲန့ၣ် Syria အသုးန့ၣ် သံဝဲဒၣ် 19 ဂၤန့ၣ်လီၤ. မ့မ့ၢ်လၢအမဲရကၤခီပၤဒုးသံဘၣ်ဒိတအိၣ်ဘၣ်နာ်က့လၢ ပှၤလဲၤမၤအီၣ် construction စံးဘှါယံၤဖဲန့ၣ် တရၢတၢ်လဲၤခးန့ၣ်သံဝဲဒၣ်တဂၤ ဒီးဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. အဝဲဒၣ်ပနၢ်ဟူဘၣ် ဒီး Syria လၢအလဲၤခးဝဲဒၣ် အမဲရကၤသထ့လဲၤမၤအီၣ်ဝဲဒၣ် construction စံးဘှါယံၤဖဲန့ၣ်တရၢန့ၣ်ဒီး ဘၣ်တၢ်ဟ့ၣ်ဂံၢ်ဟ့ၣ်ဘါ ဘၣ်တၢ်ဆီၣ်န့ၢ်အခံ ဘၣ်တၢ်အါပ့ၤအီၤလၢ Iran န့ၣ်လီၤ. ဒီးဖဲန့ၣ်အမဲရကၤတဲဝဲဒၣ်လၢ ပတအဲၣ်ဒိးအိၣ်ဝဲဒၣ် ပတအဲၣ်ဒိးအ့ၣ်လိာ်သးဒီး ပတအဲၣ်ဒိး အဝဲထီဒုၣ်ထီဒါလိာ်သးဒီး Iran ဘၣ်မ့ၢ်နီၤ. အဃိန့ၣ် let it like မၤနတၢ်မၤနီၤ အဝဲဒၣ်ပှၤမၤတၢ်ဖိကမၤတၢ်မၤ သုမၤသုတၢ်မၤယကဲန့ၣ်ဝံၤလီၤမ့ၢ်နီၤ. အဃိန့ၣ် ဒ်သိးပတဲနီၤ နမ့ၢ်တလဲၤမၤဘၣ်တၢ်ထံဖိကီၢ်ဖိဒီး တမ့ၢ်လၢအကလဲၤခးတၢ်ယဲဘၣ်. အဃိန့ၣ် အမဲရကၤသုးဝဲန့ၣ်ခးလီၤဝဲဒၣ် ဖဲလၢအဝဲလဲၤခးဝဲဒၣ်ပှၤသဝီဖိပှၤမၤလဲၢ်မၤကၤတၢ်တရၢအဃိန့ၣ် ခးဝဲဒၣ် Syria သုးသံဝဲဒၣ် 19 ဂၤဖဲန့ၣ်တဘျီဃီ တဲထွဲဝဲဒၣ်လၢ ပတအဲၣ်ဒိးအိၣ်ဒီးတၢ်အ့ၣ်လိာ်ဒီးသုဘၣ်ဒီး ပှၤလၢအမၤစၢၤဒၣ်မ့ၢ်ဒၣ် Iran စ့ၢ်ကီး ပတအိၣ်ဒီးတၢ် တအဲၣ်ဒိးတၢ်သဘံၣ်သဘုၣ်ဒီးသုစ့ၢ်ကီးဘၣ်. အဃိန့ၣ် မၤနတၢ်မၤ အမဲရကၤမၤတၢ်မၤ မၤတဂၤကၢ်တၢ်မၤလီၤနီၤ. တဲဝဲဒၣ်ဒ်န့ၣ်လီၤဒီး ဖဲန့ၣ်လီၢ်ခံအီၤဒီး ပတနၢ်ဟူဝဲဒၣ်တၢ်နီတမံၤလၢၤဘၣ်န့ၣ်လီၤ. အန့ၣ်တခါ ဝံသးစူၤလီၤ ယတဲတဲဒၣ်ဒီး အဝဲယက့ၤကွၢ်ဘၣ်လၢ သုးတဒူၣ်အဝဲခးတၢ်ဘျီဒုး အဝဲယကါထဲးတကါထီၣ်လၢကဘီယူၤဘျီဒုးယက့ၤ နီၢ်ကီၢ်ယကွၢ်လီၤဝဲဒၣ်လံာ်တပူၤန့ၣ် ယလဲၤကပၤဘၣ်မ့ၢ်နီၤ နာ်က့ဘၣ်နီတမံၤ ယကက့ၤကဒါဆူ အဝဲဒၣ် Ukraine တစဲးဖိနီၤ ယကက့ၤကဒါဆူ Ukraine ဒီး အဝဲ Russia အတၢ်ဂ့ၢ်တစဲးဖိ ဒီးဖဲဖဲန့ၣ် မ့ၢ်ကအုကီၢ် Spain န့ၣ် ကီၢ် Spain န့ၣ် တဲလီၤဝဲဒၣ်လၢကဆှၢန့ၢ်ဝဲဒၣ် Ukraine အကါထဲး Leopard နီၤ လၢအမ့ၢ်ဝဲဒၣ် Germany အကါထဲး Leopard 2 ခါန့ၣ် ဃုခိၣ်နီၤ ကဆှၢန့ၢ်ဝဲဒၣ်ဃုဘ့ၣ်နီၤ လၢအဝဲဒၣ်ထီၣ်ဒီးတနွံအံၤ ဒီးကဆှၢန့ၢ်ဝဲဒၣ်သပှၢ်ကတၢၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ် ဒီးတဲစ့ၢ်ကီးဝဲဒၣ်လၢ NATO လၢအပၣ်ဃုာ်ဝဲဒၣ် NATO လၢအကွၢ်လီၤအမဲာ်ကီၢ်ဝဲဒၣ် Germany, Poland, Portugal န့ၣ် တဲဝဲဒၣ်ကဆှၢန့ၢ်စ့ၢ်ကီးဝဲဒၣ် Ukraine အကါထဲးလၢအမ့ၢ်ဝဲဒၣ် Leopard 2 လၢ Germany တၢ်တခါအံၤန့ၣ် 48 ခိၣ်လၢ နွံကဟဲဝဲဒၣ်န့ၣ်လီၤ. အဃိန့ၣ် 48 ခိၣ်ဃုခိၣ်န့ၣ် အခိၣ်တဘျုးဆံလံနီၤ အဃိန့ၣ် အဝဲဒၣ်ထံၣ်ဆါလံနီၤ အဝဲဒၣ်ဖးဆူၣ်ထီၣ်လံ မ့ၢ်တဲန့ၣ် ဖးဆူၣ်ထီၣ်လံနီၤ လၢအဝဲဒၣ်တၢ်မၤစၢၤဝဲဒၣ် Ukraine တဘျီညါအံၤ အဂီၢ်န့ၣ်နီၤ တဲလီၤဝဲဒၣ်လံန့ၣ်လီၤ. ဒီးအါန့ၢ်အန့ၣ်န့ၣ်နီၤ ခဲခဲန့ၣ် ဘၣ်ဝဲဒၣ်လၢ Ukraine အသုးသ့ၣ်တဖၣ်န့ၣ် တဲဝဲဒၣ်တၢ်ဒုးပျီအပူၤန့ၣ် ဒ်သိးပတဲနီၤ ဒုးတဖုဒီးဒုးလီၤနီၤ အဝဲဒုးတဖုဒီးဒုး ဒီးလၢလဲၤထီၣ်တၢ်မၤလိတဖုဒီးထီၣ်တၢ်မၤလိလီၤ. ဒီးခဲခဲအံၤန့ၣ် Ukraine အသုးန့ၣ် အဂၤတဘျုးဆံညါ တတဲဝဲလွံၢ်ဆံဘၣ် အဂၤတဘျုးဆံညါတဲဝဲဒၣ် အတၢ်လဲၤ လီၤ exercise မ့ၢ်နီၤ လဲၤဒုးလိသးတၢ်လၢ Spain အကီၢ် ဒ်သိးလၢအပူၤကွံာ်န့ၣ် အလဲၤဒုးတၢ်လၢ Germany အလဲၤဒုးလိတၢ်လၢကီၢ်တဘျုးဘ့ၣ်ညါ Poland နီၤ လၢအမဲရကၤသ့ၣ်အိၣ်က့နီၤ အဃိသတးနီၤ အဝဲလဲၤဒုးလိတၢ်န့ၣ် ကီၢ်တဘျုးဘ့ၣ်ညါနီၤ ခဲခဲန့ၣ် တဲဝဲဒၣ်လၢ Spain န့ၣ် လဲၤဝဲဒၣ်အဂၤတဘျုးဆံ ကလဲၤဝဲဒၣ်သၢနွံဒီးလွံၢ်နွံတီၢ်ပူၤနီၤ ပှၤကသိၣ်လိအဝဲသ့ၣ်လၢဘၣ်ဃးလၢတၢ်ဆဲးမ့ၣ်ပိၢ် ဘၣ်ဃးလၢတၢ်ထီထီၣ်ဝဲဒၣ် တိၤမနုၤမတၤနီၤ ကယဲၢ်မ့ၢ်တၢ်ဒုးလိသးလၢအလိၣ်လၢတၢ်ဒုးပျီပူၤမ့ၢ်နီၤ လဲၤဝဲဒၣ်အဂၤတဘျုးဆံညါန့ၣ်လီၤ. ပနၢ်ဟူဘၣ်ဝဲဒၣ်လၢဘၣ်တၢ်ဟ့ၣ်ဝဲဒၣ်တၢ်သိၣ်လိလၢ Spain စ့ၢ်ကီးန့ၣ်လီၤ. ဒီး Spain မၤစၢၤဝဲဒၣ် Ukraine ဟ့ၣ်လီၤဝဲဒၣ်ကါထဲး Spain ဟ့ၣ်လီၤဝဲဒၣ်တၢ်သိၣ်လိဆူ Ukraine သုးဖိသ့ၣ်တဖၣ် ဒီးအါန့ၢ်န့ၣ်န့ၣ်လၢ Spain န့ၣ်တဲလီၤ Spain အကီၢ်ခိၣ်ကီၢ်နၢ်တဲလီၤစ့ၢ်ကီးတၢ်ဆူ အဝဲဒၣ်ဟီၣ်ခိၣ်တၢ်ကစီၣ်ပူၤဒီးတဲထွဲဝဲဒၣ်ခံမ့ၢ်နီၤ အဃိသတးန့ၣ်နီၤ ဟီၣ်ခိၣ်ချၢခဲခဲအံၤန့ၣ် ဟီၣ်ခိၣ်ဒီတဘ့ၣ်န့ၣ် ကြၢးဒီနုာ်ဒီနၢ်ဒီးကြၢးဒိကနၣ်စ့ၢ်ကီးဝဲဒၣ် တရူးအတၢ်ဟ့ၣ်ကူၣ်ဟ့ၣ်ဖး တရူးအတၢ်ဃံစ့ၢ်ကီးန့ၣ်လီၤ. ဘၣ်မနုၤလၢတရူးန့ၣ် အတမ့ၢ်ဝဲဒၣ်ပှၤဖိသၣ်ဘၣ်မ့ၢ်နီၤ တၢ်လၢတရူးန့ၣ် အဝဲဒၣ် လၢဟီၣ်ခိၣ်ဒီတဘ့ၣ်န့ၣ် မ့ၢ်စ့ၢ်ကီးဝဲဒၣ်ပှၤတဂၤလၢအဂ့ၤလိာ်တၢ် သ့လၢကျဲ လၢမ့ၢ်စ့ၢ်ကီးဝဲဒၣ်ကီၢ်တဘ့ၣ်လၢအနုာ်ပံနၢ်ပၢၢ်တၢ်ကျဲအကပၤကပၤဒီး လဲၤဃူချဲးဖိးတၢ်သ့စ့ၢ်ကီးမ့ၢ်နီၤ အဃိန့ၣ်န့ၣ် တရူးမ့ၢ်ဃ့တၢ်မနုၤမတၤဒီး ပဘၣ်ဒီနုာ်ဒီနၢ် ဘၣ်ဒိကနၣ်စ့ၢ်ကီး ဒီးအလီၢ်မ့ၢ်အိၣ်လၢပကဘၣ်တူၢ်လိာ်ဒီး ပဘၣ်တူၢ်လိာ်ဒ်သိးလၢပမ့ၢ်အဲၣ်ဒိးဝဲဒၣ်လၢ တၢ်ဒုးန့ၣ်ကဝံၤကတဲာ်ဝဲဒၣ် မ့တမ့ၢ်ဘၣ်န့ၣ် တၢ်ဒုးန့ၣ်ဝဲ အမ့ၢ်တၢ်ဒုးန့ၣ်ခဲခဲဒီး ပှၤမ့ၢ်ကျဲၤမ့ၢ်တအိၣ်နီၤဘၣ်န့ၣ် အဝဲကတၢၢ်ဝဲတသ့ဘၣ် အကတၢၢ်အခါဖဲလဲၣ်သ့ၣ်ညါလီၤ အကတၢၢ်ဝဲတဘၣ်လၢၤနီတပူၤဘၣ် အဃိသတးန့ၣ်မ့ၢ်နီၤ ခဲခဲန့ၣ် ပှၤလၢအကျဲၤတၢ်န့ၣ် အိၣ်ဝဲဒၣ်တရူး အဃိသတးန့ၣ် မ်ပဒီတဒီနၢ်ဒိကနၣ်စ့ၢ်ကီးဝဲဒၣ် တရူးအတၢ်ဟ့ၣ်ကူၣ်ဟ့ၣ်ဖးသ့ၣ်တဖၣ်န့ၣ်လီၤ ပမ့ၢ်အဲၣ်ဒိးသကိးဝဲဒၣ်လၢတၢ်ဒုးကဝံၤန့ၣ်လီၤ. မတဂၤဂ့ၤမတဂၤန့ၣ် ဘျဲဝဲဒၣ်ဒီးတၢ်ဒုးလၢ Ukraine Russia န့ၣ်လီၤ. ပှၤတဲတၢ်ကစီၣ်မ့ၢ်ဂ့ၤ ပှၤဒိကနၣ်တၢ်ကစီၣ်မ့ၢ်ဂ့ၤ ပှၤမၤတၢ်ကစီၣ်မ့ၢ်ဂ့ၤ ပှၤဒုးတၢ်မ့ၢ်ဂ့ၤ ပှၤမၤစၢၤတၢ်မ့ၢ်ဂ့ၤန့ၣ် အဝဲဘျဲဝဲဒၣ်ဒီး Russia Ukraine အတၢ်ဂ့ၢ်ကီဖဲကိးဂၤဒဲးလီၤမ့ၢ် မ့ၢ်တဲန့ၣ်လီၤ. အဃိသတးန့ၣ် ကြၢးပာ်ကဲတရူးအတၢ်ဟ့ၣ်ကူၣ်ဟ့ၣ်ဖး အတၢ်ဃ့ထီၣ်သ့ၣ်တဖၣ်ဒီးဒိကနၣ်သကိးဒီးတူၢ်လိာ်သကိးမ့ၢ်သ့န့ၣ်မ့ၢ်နီၤ တဲဝဲဒၣ်ဒ်န့ၣ်န့ၣ်လီၤ. အဝဲန့ၣ်ဝံၤဝဲဒၣ်ဖဲန့ၣ် ဒီးအမဲရကၤ အတၢ်ထံၣ်လိာ်သးဒီး Joe Biden ထံၣ်လိာ်သးဒီး Canada ကီၢ်ခိၣ် Justin Trudeau န့ၣ်ဝံၤလံနီၤ. ဘၣ်န့ၣ်န့ၣ် အမဲရကၤခးလိာ်သးဒီး Syria န့ၣ်ဝံၤလံ ဘျီပကက့ၤဝဲဒၣ်လၢ တၢ်ဂ့ၢ်လၢအကတၢၢ်တခါ အကဲနွံကတၢၢ်န့ၣ် တၢ်ကစီၣ်တအိၣ်အါဘၣ်ဒ်သိးယတဲန့ၣ်မ့ၢ်နီၤ. အဃိန့ၣ် ယတဲတၢ်ကစီၣ်ချ့တစဲးဖိ နာ်က့န့ၣ် ပကတဲန့ၢ်က့ၤလိာ်သးလၢအမဲရကၤအထံရူၢ်ကီၢ်သဲးအဂ့ၢ်တစဲးဖိနီၤ. ဘၣ်မနုၤအဃိလဲၣ် ယသ့ၣ်ညါလၢမိၢ်ပၢ်သရၣ်သမါတနီၤနီၤန့ၣ် ကွၢ်တၢ်ကစီၣ်န့ၣ် ယဆဲးကွၢ်န့ၣ် အိၣ်အါဝဲဒၣ်ဆူကီၢ်အမဲရကၤတခီပၤလီၤ. ဒီးပကတဲန့ၢ်ဝဲဒၣ်ဘၣ်ဃးလၢအမဲရကၤထံရူၢ်ကီၢ်သဲး တၢ်ဟူးတၢ်ဂဲၤမုၢ်မဆါတနံၤညါအံၤ 2024 န့ၣ် တၢ်ဃုထၢကဘၣ်ဝဲဒၣ်လၢ ပှၤဃုထၢဝဲဒၣ်ကီၢ်ခိၣ်လၢအသီဒီး ခဲခဲန့ၣ် ကီၢ်ခိၣ်လၢပနၢ်ဟူဘၣ်မံၤဒိၣ်သၣ်ဒိၣ်လၢ အဝဲ ကလီၤဝဲဒၣ်သီတဘျီန့ၣ် Biden ဒီး Trump လီၤနီၤ. Trump န့ၣ်မ့ၢ်ဝဲတဂၤလၢပှၤမံၤပိၢ်သၣ်ပိၢ်နီၤ အဖျဲးက့ၤ အကဲဒိၣ်က့ၤ ဒီးအဝဲဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး ဖျ့ဝဲဒၣ်ကျဲသ့ၣ်တဖၣ်န့ၣ်သ့က့ၤ ဒီး order Trump ဒီး Putin န့ၣ် တလီၤဆီအါအါဘၣ်နီၤ တလီၤဆီအါအါဘၣ်စံးတၢ်န့ၣ် Trump မးဒီးအိၣ်ဝဲဒၣ်လၢတၢ်သမံသမိးတၢ်ကစူအီၤ တၢ်ကလၢၤဘိလၢၤကွီၢ်အဖီမုၢ် Putin ဒီးအိၣ်ဝဲဒၣ်လၢ ICC ထုးထီၣ်လံာ်ဟးလူၤဖီၣ်အီၤလံနီၤ. တၢ်လီၤဆီတခါလီၤလၢမ့မ့ၢ် Putin အီၤဒီး ပှၤထုးထီၣ်လံာ်ဝံၤလံလၢပှၤကဖီၣ်အီၤ ဒီးပှၤဟးဃုအီၤလံန့ၣ် ပှၤမ့ၢ်ချုးဒီးပှၤကဖီၣ်လီၤ. မ့မ့ၢ်လၢ Trump ဟီန့ၣ် အတၢ်ဖုၣ်လီၤတစဲးဖိတခါလီၤလၢ အဝဲဒၣ်အိၣ်ဒၣ်လၢပှၤဟးဃုတၢ်ကမၣ် ပှၤဟးဃုဝဲဒၣ်တၢ်ကမၣ် ပှၤဟးဃုဝဲဒၣ်တၢ်အုၣ်ကီၤသ့ၣ်တဖၣ် အနီၢ်ကီၢ်န့ၣ် အတၢ်ကမၣ်န့ၣ် ပှၤတဃုဘၣ် တၢ်ကမၣ်န့ၣ် တၢ်အိၣ်ပာ်လံနီၤ တၢ်မၤပှၤဖီၣ်ဂၤလၢတၢ်သိၣ်တၢ်သီအဖီလာ်ဒ်သိးလၢ ပမ့ၢ်ဃုတၢ်အုၣ်ကီၤသ့ၣ်တဖၣ်မ့ၢ်လၢပှဲၤလၢလၢလီၢ်လီၢ်ဒီး အဝဲဒၣ် ပှၤကထုးထီၣ်ဝဲဒၣ်လံာ်လၢပှၤကဖီၣ်န့ၣ်လီၤ. တၢ်မၤလၢ Trump ဒီး ပှၤထုးထီၣ်လံာ်လၢပှၤကဖီၣ်အပတီၢ်ဟီဒီးတအိၣ်ဒံးဘၣ်နီၤ အိၣ်ဒံးဘၣ် ဘၣ်ဆၣ်သနာ်က့န့ၣ်နီၤ ခဲခဲအံၤန့ၣ် ပနၢ်ဟူဘၣ်လၢ အဝဲတၢ်ကစီၣ်ဖဲလဲၣ်ဖဲလဲၣ် Trump ဟဲပၢၢ်လီၤ အဂီၤဟဲပၢၢ်လီၤမ့ၢ်နီၤ ဘျီဒုးလၢသဒ့စးဖဲလဲၣ်ဖဲလဲၣ်န့ၣ် အါတက့ၢ်အဂီၤပၢၢ်လီၤလီၤ. ဒီး Trump န့ၣ် အဝဲမ့ၢ်ပှၤတဂၤလၢအအဲၣ် အမံၤအသၣ်လီၤလၢတၢ်ကစီၣ်ပူၤ အအဲၣ်ဝဲဒၣ်အဂီၤသ့ၣ်လီၤလၢတၢ်ကစီၣ်ပူၤတဂၤမ့ၢ်နီၤ အကဲပှၤတဂၤလၢအဲၣ်ဝဲဒၣ်အမံၤလီၤသၣ်လီၤလၢသဒ့စးဝူၤဆူၣ်မး တၢ်အဃိန့ၣ် အဂဲၤလိာ်ကွဲဝဲဒၣ်အံၤဒီး CNN တၢ်ကစီၣ်ပာ်ဖျါဝဲဒၣ်ကဲအံၤမ့ၢ်နီၤ အဝဲဒၣ် Trump န့ၣ် တၢ်တမံၤမံၤတမံၤမံၤလၢအမၤဝဲန့ၣ် အဝဲဆီ အကိာ်ပူၤန့ၣ် အတၢ်အီထီၣ်ဒီးကျၢၢ်လီၤန့ၣ် Democrat ပှၤကဟဲဖီၣ်သးလီၤ အဝဲဒၣ် ပှၤတဖုန့ၣ်မ့ၢ်ဝဲ Democrat လီၤ မ့ၢ်ဧါ ပှၤကဟဲလၢသးအိၣ်လီၤ ပှၤကမၤသးလီၤ ပှၤဒူၣ်န့ၣ်ကဲဝဲဒၣ် Democrat လီၤ အဝဲဒၣ် lawyer တဂၤန့ၣ် အဝဲဒၣ်ကဲဝဲဒၣ် Democrat အပှၤလီၤနီၤ အထးခိၣ်ဘ့ၣ်အၢထီၣ်ကျၢၢ်လီၤန့ၣ် မ့ၢ်ဝဲဒၣ် အဝဲဒၣ် လဲၣ် အထးခိၣ်ဘ့ၣ်အၢထီၣ်ဒီးကျၢၢ်လီၤန့ၣ် Democrat ကဟဲမၤသးလဲၤလဲၤလီၤနီၤ ဒီးအဃိန့ၣ် အတၢ်န့ၣ်တဘၣ်လၢၤစ့ၢ်ကီးဘၣ်နီၤ အဃိန့ၣ် အဝဲ CNN တၢ်ကစီၣ်ပာ်ဖျါဝဲဒၣ် ခဲခဲအံၤန့ၣ် ဒ်သိးလၢပတဲထံၣ်အပူၤကွံာ် တဲဝဲဒၣ်လၢမဟါကအုတနွံ လဲၣ် တနွံညါအံၤနီၤ တနွံညါမုၢ်ခံနံၤန့ၣ် အတဲဝဲဒၣ်လၢပှၤကဟဲဖီၣ်သးယါန့ၣ် ပှၤတတဲနီတဂၤဘၣ် အကစၢ်တဲလီၤနီၤ အတၢ်ဂ့ၢ်တၢ်ကျိၤလၢ ပှၤပိာ်မုၣ်ပိာ်မၢၤန့ၣ် အဝဲနီၢ်ကီၢ်န့ၣ် ပှၤမ့ၢ်တသ့ၣ်ညါနီတအါအါဘၣ်နီၤ ပှၤလၢအကသ့ၣ်ညါဒုးကအိၣ်တနီၤနီၤ အကစၢ်လီၤခွဲးဖျါထီၣ်ခံ ကစၢ်တဲဖျါထီၣ်ဝဲန့ၣ် ဒ်သိးယတဲထံၣ်အပူၤကွံာ်လီၤနီၤ အဝဲဒၣ်ခဲခဲန့ၣ် အဝဲ Trump န့ၣ် အဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲးဒ်သိးလၢ အဂီၤန့ၣ်ကလီၤဝဲဒၣ်လၢသဒ့စးပူၤနီၤ အကဖျါထီၣ်ဝဲဒၣ် social media ပူၤ အကဖျါထီၣ်လၢတၢ်ကစီၣ်သန့ကဖျီသဒါလၢပှၤကသးကညီၤအီၤနီၤ တၢ်တမံၤလၢ်လၢ်လၢအဝဲခဲခဲအဖျါထီၣ်အတၢ်ဂ့ၢ်ဒီးပှၤပိာ်မုၣ်ပိာ်မၢၤန့ၣ် သုဆိကမိၣ် အဘၣ်ဃးဝဲဒၣ်န့ၣ် ထံရူၢ်ကီၢ်သဲး အတဘၣ်ဃးဘၣ်နီၤ အဃိန့ၣ် အဝဲတဲ ခဲခဲန့ၣ် တၢ်ဂ့ၢ်န့ၣ် တၢ်ပိာ်မုၣ်ဒီးကဲကဲန့ၣ် ခဲခဲန့ၣ် အဝဲ Democrat တဖုန့ၣ် အဝဲဒၣ်ကဟဲဖီၣ်သးလီၤကဲမ့ၢ်န့ၣ် အဝဲမၤအၢထီၣ်ကျၢၢ်လီၤကဲန့ၣ် ဒ်သိးလၢ ပှၤကသးကညီၤအီၤနီၤ ပှၤကထံၣ်ကမၣ်ဝဲဒၣ် Democrat ဘၣ်ဒီးအမဲသ့ၣ်တဖၣ်န့ၣ် ကက့ၤဝဲဒၣ်လၢအအိၣ်ဆူ လၢအအိၣ်ခဲလၢာ်နီၤ အဃိသတးန့ၣ်ဒီး တမ့ၢ်လၢယတဲဝဲဒၣ် အဝဲတဲအၢတဲသီတၢ်နီတမံၤဘၣ် တၢ်ကစီၣ်ပာ်ဖျါဝဲဒၣ်ကဲန့ၣ် ဒ်လဲၣ်ဒ်လဲၣ်ဒီး ပှၤလၢအမ့ၢ်စဲးဝဲဒၣ် Trump ကျါဒီး ရ့ Trump လီၤ ပှၤလၢအမ့ၢ်စဲးဝဲဒၣ်မနုၤလဲၣ် Joe Biden တကျါဒီး ရ့ Joe Biden အသုတၢ်ခွဲးတၢ်ယာ်လီၤ ဘၣ်ဆၣ်န့ၣ် တၢ်ကစီၣ်ဒီး အဝဲဒၣ်ပာ်ဖျါဝဲဒၣ်ဒ်မ့ၢ်ဒီး Trump န့ၣ် အကဲပှၤကညီတဂၤလၢအဖျဲးနီၤ ဂဲၤလိာ်ကွဲဝဲဒၣ် ထံရူၢ်ကီၢ်သဲးအကျဲသ့ၣ်မးအဃိန့ၣ် အနီၢ်ကီၢ်န့ၣ် တၢ်သ့ၣ်တဖၣ်န့ၣ် အတဘၣ်ဃးဝဲဒၣ်ထံရူၢ်ကီၢ်သဲးဘၣ် အမၤဒီးပှၤပိာ်မုၣ်မ့ၢ်ဂ့ၤ ဒီးလၢအဝဲ တၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢထံ အဝဲအိၣ်ဒၣ်တၢ်သိၣ်တၢ်သီဖီလာ်ခဲလၢာ်လီၤမ့ၢ်နီၤ ဒ်သိးပတဲန့ၣ် ဘၣ်ဃးဒီးအဝဲက့ၤ အက့ၤကၠီၤဝဲဒၣ် secret paper နီၤ လၢအဟံၣ် 11 ကဘျံးခါန့ၣ်နီၤ ဘၣ်ဒီးအဝဲလဲၤအပှၤသ့ၣ်မနုၤသ့ၣ်လဲၤစးဒးပၠးဝဲဒၣ်လၢဟံၣ်ဝါဝဲ 2021 တၢ်ပာ်ဝဲဒၣ် Joe Biden လၢကီၢ်ခိၣ်ဆၢကတီၢ်မ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ် တဲဝဲဒၣ် အဝဲဟူးထီၣ်ဟူးထီၣ်တဲဝဲဒၣ်လၢပှၤမၤဆဲးအ့သးခဲခဲန့ၣ်ဧါ ပှၤကဟဲဖီၣ်သးန့ၣ်ကွၢ် အမ့ၢ်ဧါ အတမ့ၢ်ဘၣ်နီၤ အနီၢ်ကီၢ်န့ၣ် တမ့ၢ်ဒ်သိးဝဲဒၣ်လၢပှၤတဲ တမ့ၢ်ဒ်သိးအတဲဝဲအသိးဘၣ် အမ့မ့ၢ်န့ၣ် ပှၤလဲၤဖီၣ်ဃဲၤဃဲၤလံနီၤ ဒ်ကဲန့ၣ် လံာ်လၢပှၤကဖီၣ်ဒီးတအိၣ်ဘၣ် အဝဲတၢ်ဟူးတၢ်ဂဲၤလီၤတီၢ်လံ အဃိန့ၣ် ဂဲၤဆၢထၢၣ်နီၤ အဝဲဒၣ်ပုၢ်သ့ၣ်ဝဲၢ်သ့ၣ်နီၤ ပှၤလၢအဲၣ်ဘၣ်ယၤသ့ၣ်ဝဲန့ၣ် ဂဲၤဆၢထၢၣ်ထီဒါတကိးဝဲဒၣ် Democrat မ့ၢ်ဧါ ခဲန့ၣ် ကဟဲမၤအၢမၤသီသးယဲန့ၣ် အဝဲမၤယဲန့ၣ်မ့ၢ်နီၤ တုၤခဲခဲ ပှၤတလဲၤဖီၣ် ပှၤတလဲၤမၤတၢ်နီတမံၤဘၣ်မ့ၢ်နီၤ ဘၣ်ဆၣ်သနာ်က့ဒီး တၢ်ရဲၣ်တၢ်ကျဲၤလၢပှၤရဲၣ်ကျဲၤဝဲဒၣ်လၢပှၤဃုဝဲဒၣ်အုၣ်ကီၤသးလၢ အတၢ်ကမၣ်တခါတခါန့ၣ် အဝဲတဘၣ်ဃးဝဲဒၣ်ထံရူၢ်ကီၢ်သဲးနီတမံၤဘၣ် အဃိန့ၣ် Democrat တဲဝဲဒၣ် နအီထီၣ်ကၢၢ်လီၤနကိာ်ပူၤဒီး နတဲလၢ အဝဲဒၣ် lawyer ဒီး Democrat ပှၤနီၤ ပှၤဖဲလဲၣ်တဖုအ Democrat ပှၤဒ်သိးလၢ အီၤန့ၣ် ပှၤကသးကညီၤဘၣ်အီၤဒီးပှၤက ဆွံန့ၢ်က့ၤအမဲမ့ၢ်နီၤ ပှၤကထံၣ်အၢထံၣ်သီဝဲဒၣ်ထဲ Democrat ဒီး ယအဲၣ်ဒိး Trump တဂၤဒီးလီၤသးကညီၤဒီးလံနီၤ မ့ၢ် Democrat တဖုဒီးနဘၣ်မၤအၢမၤသီညီ Trump တဂၤဘၣ်ဘၣ်န့ၣ် အနီၢ်ကီၢ်ပှၤတမၤနီတမံၤဘၣ်နီၤ ပှၤဃုဝဲဒၣ်တၢ်အုၣ်ကီၤသးလၢ ပှၤက ဟံးဝဲဒၣ်တၢ်ကမၣ်သ့ၣ်တဖၣ်န့ၣ် နီၢ်ကီၢ်န့ၣ် under the law လၢတၢ်သိၣ်တၢ်သီဖးလၢ်ခဲလၢာ်လီၤမ့ၢ်နီၤ ဒ်သိးပတဲန့ၣ် အမဲရကၤန့ၣ် အဝဲ တၢ်အမဲရကၤမ့ၢ်ဘၣ်နီၤ ထံ democracy ထံကီၢ်န့ၣ်မ့ၢ်နီၤ ကီၢ်ခိၣ်ကီၢ်နၢ်မ့ၢ်ဂ့ၤ ပှၤဒိၣ်မ့ၢ်ဂ့ၤ ပှၤဆံးမ့ၢ်န့ၣ် ဘၣ်အိၣ်ဝဲဒၣ်လၢတၢ်သိၣ်တၢ်သီအဖးလၢ်ကိးဂၤဒဲးလီၤ. အဃိန့ၣ် နမ့ၢ်မၤကမၣ်တၢ်ဒီးပှၤကဖီၣ်နၤလၢဒ်သိးတၢ်သိၣ်တၢ်သီအကျဲသိးလီၤနီၤ. အနီၢ်ကီၢ်တၢ်သ့ၣ်တဖၣ်န့ၣ် Democrat တဲဝဲဒၣ်အတဘၣ်ဃးလၢထံရူၢ်ကီၢ်သဲးနီတမံၤဘၣ်နီၤ. နတဲလၢပှၤမၤဆဲးအ့နၤ နတဲလၢပှၤမၤဆဲးခွဲးနၤ အတဘၣ်ဃးလိာ်အသးဘၣ်နီၤ. အဃိန့ၣ် ဆၢကနၣ်လဲၣ်နာ်က့ၤဒီးအမ့ၢ်က့ဃဲနီၤ အနီၢ်ကီၢ်အတဘၣ်ဃးလိာ်သးဒီးထံရူၢ်ကီၢ်သဲးဘၣ်နီၤ. အဃိန့ၣ် အဝဲလဲၤဘၣ်ဘျးလဲၤဒုးဘျးဝဲဒၣ်ထံရူၢ်ကီၢ်သဲးလၢတၢ်က့က့က့အဃိ အနီၢ်ကီၢ်ဒ်သိးယတဲန့ၣ်မ့ၢ်နီၤ ပိာ်မုၣ်ပိာ်မၢၤမ့ၢ်ဂ့ၤဒီးတၢ်ဂ့ၢ်လၤဂၤမ့ၢ်ဂ့ၤန့ၣ် အတမ့ၢ်ဝဲဒၣ် Democrat ဟူးဂဲၤဝဲဒၣ်ဒ်သိးလၢကဒုးဘၣ်ဘျးဝဲဒၣ်ဒီး ထံရူၢ်ကီၢ်သဲးနီတမံၤဘၣ်နီၤ. အဝဲမၤလီၤသးကညီၤအသး မၤဒိၣ်ထီၣ်အမံၤအသၣ်ဒ်သိးလၢပှၤကသးကညီၤအီၤ ပှၤယဲ ဒ်သိးလၢပှၤကသး တၢ်တဘၣ်လိာ်သးဘၣ်မ့ၢ်နီၤ conflict အိၣ်ထီၣ်ဝဲဒၣ်လၢပှၤခံဖုအဘၢၣ်စၢၤဒီး ပှၤကသးကညီၤက့ၤလီၤဒီးပှၤကယူၤလီၤဒ်သိးကလီၤဘၣ်ကဲဘၣ်ဝဲဒၣ်ကီၢ်ခိၣ်န့ၣ်လီၤ. ဘၣ်မနုၤအဃိလဲၣ် အမဲရကၤန့ၣ် တဲဝဲဒၣ်ကဲမ့ၢ်နီၤ တၢ်သိၣ်တၢ်သီတအိၣ်ဝဲဒၣ်လၢခီပညီ နမ့ၢ်အိၣ်ဝဲဒၣ်လၢတၢ်ကမၣ်အပူၤနာ်က့န့ၣ် နမ့ၢ်တဘၣ်တၢ်ဖီၣ်နၤဒၣ်လဲာ် ဒံးဘၣ်န့ၣ် ခီပညီ နအဲၣ်ဒိးကဲကီၢ်ခိၣ်နာ်က့န့ၣ် နလီၤကဲန့ၣ်မ့ၢ်နီၤ. အဃိန့ၣ် ဒ်သိးလၢ Trump မၤတၢ်အိၣ်သးခဲခဲန့ၣ် အတၢ်ကမၣ်အိၣ်ပာ်ဘၣ်ဆၣ်သနာ်က့ အဝဲ လၢတၢ်ထုးထီၣ်ဖီၣ်လံာ် လံာ်ဖီၣ်အပတီၢ်တအိၣ်ဒံးဘၣ်အဃိန့ၣ် အဝဲန့ၣ်အိၣ်ဝဲဒၣ်ဒီးတၢ်ခွဲးတၢ်ယာ်လၢကလီၤဘၣ်ကီၢ်ခိၣ်န့ၣ် လီၤဝဲသ့လီၤ. ကဲဘၣ်ဝဲသ့ကကနၤနၤလီၤ. ဒီးအဃိသတးန့ၣ် အဝဲလီၢ်ကီၢ်စ့ၢ်ကီးဝဲဒၣ်မဲအဃိန့ၣ် ဆၢကတီၢ်ဘၣ်လံလၢအကဘၣ် play ဝဲဒၣ် အကဘၣ်ဟူးထီၣ်ဂဲၤထီၣ်ဝဲဒၣ်ဒီး ခဲခဲန့ၣ် ဟူးဂဲၤဝဲဒၣ်လံအဃိန့ၣ်န့ၣ် ပှၤလၢအဖးဘၣ်သဒ့စး ပှၤလၢအထံၣ်ဘၣ်အဂီၤအ့ၣ်ဒီး Trump တဂၤလီၤသးကညီၤတၢ်လဲၣ်မ့ၢ်ဧါ Democrat တဒူၣ်ဒီးမ့ၢ်သုအသုသီသုဘၣ်အဃုသ့ၣ်ညါ Trump တဂၤတၢ်ကမၣ်ဒီးဘၢဘၢန့ၣ်မ့ၢ်ဧါ အနီၢ်ကီၢ်ဒ်န့ၣ် ပှၤတမၤအီၤကဲန့ၣ်ဘၣ် အကစၢ်ဒၣ်ဝဲလီၤတဲလီၤဝဲဒၣ်ဒ်သိးလၢ ပှၤပိာ်မုၣ်တၢ်ဂ့ၢ်မ့ၢ်ဂ့ၤ ဒီးလၢအဝဲတၢ်ဂုၤတၢ်ဂၤန့ၣ် ပှၤလဲၤဝဲဒၣ်ဒ်သိးတၢ်သိၣ်တၢ်သီအကျဲဖီခိၣ်လီၤ. အဝဲန့ၣ်န့ၣ် တၢ်မၤအသးတခါလၢပနၢ်ဟူဘၣ်လၢထံရူၢ်ကီၢ်သဲးခဲခဲန့ၣ် တၢ်ဃုထၢဘူးဒီးဘူးဒီးန့ၣ် အဝဲဒၣ် Trump စးထီၣ်ဂဲၤလိာ်ကွဲဝဲဒၣ်လံနီၤ, စးထီၣ်ဂဲၤလိာ်ကွဲဝဲဒၣ်လံဒီးအီၤန့ၣ် အဝဲဖျဲးဒိၣ်မးနီၤ, အဃိန့ၣ် မၤလီၤသးလၢ social media ပူၤတၢ်ကစီၣ်အပူၤဖဲလဲၣ်ဖဲလဲၣ် သ့မးန့ၣ်လီၤ. ပှၤလၢအဲၣ်ဒိးဃုထၢလီၤ တဘၣ်တၢ်နီတမံၤဘၣ် ပှၤလၢ ကွၢ်လၢသုကစၢ်ဃုထၢလီၤနီၤ, အဝဲဒၣ်ကီၢ်ခိၣ်န့ၣ် အဝဲဒၣ်ပဃုထၢန့ၣ် အိၣ်လၢဒီးပှၤကစၢ်တၢ်ခွဲးတၢ်ယာ်လီၤ, ပှၤမၢဆူၣ်ပှၤတသ့ဘၣ်နီၤ, ပှၤဆၢတဲာ်ပှၤတသ့ဘၣ် ယကကွၢ်ဝဲဒၣ် comment စဲးဖိ ဘျါဖိ from Katachi. Thank you so much for information you give us every day. You welcome. Hello, sister. Thank you, thank you. ယၤဒုးယကနၣ်မုာ်မးမးလီၤ. တၢ်ကစီၣ်ဘၣ်သး ဘၣ်သးနၢ်လၢတၢ်ဒုးဖးဒိၣ်တထံၣ်, ဘၣ်သးထံၣ်လၢတၢ်ဒုးဖးဒိၣ်တထံၣ် Trump, Trump 2024 မ်2024 မ်ဒ်သိးပတဲန့ၣ် 2024ဒီး23လံဒီးနီၤ, အဃိန့ၣ် ပှၤလၢအကလီၤရံမဲသ့ၣ်န့ၣ် ဂီၤကၢ်ထီၣ်သးဘၣ်လံမး အဃိန့ၣ် ခဲကဲန့ၣ် Trump န့ၣ် စးထီၣ် play ရီလံ, နမ့ၢ်ကွၢ်လၢအဝဲ Democrat တပၤန့ၣ် အဝဲတဟူးထီၣ်နီတဒံးဘၣ်နီၤ, ခဲကဲန့ၣ် Trump န့ၣ် စးထီၣ်ဝဲဒၣ်လံနီၤ, ဒ်သိးကန့ၢ်ဘၣ်မဲအဃိဒီး မၤစးထီၣ်မၤလီၤသးကညီၤသးလံ, အနီၢ်ကီၢ်န့ၣ် ဒ်သိးယတဲန့ၣ် ဒီပုၢ်ဝဲၢ်သုးက့ၤဆိကမိၣ်တက့ၢ်န့ၣ် အဝဲတၢ်ဟူးတၢ်ဂဲၤခဲကဲန့ၣ် ပှၤတမၤနီတမံၤဘၣ်, ပှၤတလူၤဖီၣ်အီၤဒီး ပှၤတထုးထီၣ်လံာ်တၢ်ဖီၣ်ဒ်သိးအတဲတၢ်နီတမံၤဘၣ်နီၤ, အဝဲတဲဝဲဒၣ်ဒ်သိးလၢ အဖိအလံၤလၢအပျဲၢ်အပှၤလၢအဲၣ်အီၤသ့ၣ်တဖၣ်န့ၣ်နီၤ ကဖုသံနီၣ်ဒီး ကဂုာ်ကျဲးစၢးထီဒါထီၣ်ဝဲဒၣ်အဝဲ Democrat မးနီၤ, အဃိန့ၣ် Democrat တမၤတၢ်နီတမံၤ အနီၢ်ကီၢ်န့ၣ် မ့ၢ်ကွၢ်ဃဲနီၤ, ဘၣ်ဆၣ်ပူၤပူၤ အဝဲရဲၣ်ကျဲၤလီၤဒီးဝဲဒၣ် ပှၤကဟဲဖီၣ်သးန့ၣ် တဲဝဲ Democrat အပှၤ lawyer သ့ၣ်တဖၣ်န့ၣ် ကဲဒၣ် Democrat ပှၤလဲၤလဲၤလီၤအဃိန့ၣ် အဝဲဒုးအိၣ်ထီၣ်ဝဲဒၣ် တၢ်သးဟ့တၢ်အ့ၣ်လိာ်လၢ အဝဲပှၤဒူဖိသဝီဖိလၢကဆိကမိၣ်ကမၣ်လိာ်သးဒီးအီၤလၢ party ခံဖုအံၤ ဒီးပှၤကဃုထၢအီၤအဂီၢ်န့ၣ်မ့ၢ်နီၤ, ဒ်သိးယတဲန့ၣ် မ့ၢ်သနာ်ပၢပၢသ့ၣ်ညါဘၣ် တၢ်ကစီၣ်အတဲဝဲဒၣ်က့န့ၣ်မ့ၢ်နီၤ, အဃိန့ၣ် ပကထံၣ်လိာ်ဒီးသးလၢ ခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ, တဟါညါလၢဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ ကိးဂၤဒဲးလီၤနီၤ.